ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဂီၤညါ ယကဟဲပာ်ဖျါထီၣ်က့ၤကျိၣ်စ့ ပှၤလၢအဆှၢဃီၤဝဲဒၣ်ဖဲမဟါတနံၤ ဒီးပှၤမံၤလၢအအိၣ်လီၤတဲာ်သ့ၣ်တဖၣ် တဒူၣ်န့ၣ်လီၤ. ပှၤလၢအဆှၢဃီၤဝဲဒၣ် ပှၤလၢအမံၤလီၤတဲာ်သ့ၣ်တဖၣ်တဒူၣ်အံၤန့ၣ် ကိးလီၤဝဲဒၣ် အသုဝဲသ့ၣ်တဖၣ်အမံၤလၢကညီပှၤမၤသကိးတၢ်ဖိ အိၣ်ဝဲဒၣ်လၢ Boise, Idaho ကီၢ်အမဲရကၤန့ၣ်လီၤ. ဒီးပှၤလၢအတီခိၣ်ရိၣ်မဲန့ၣ် ပကိးဝဲဒၣ်မံၤလၢအဲၣ်ခုၣ်ဖီ ဒီးပှၤလၢအမၤစၢၤတၢ်အမံၤအသၣ်န့ၣ် အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် အဲၣ်ခုၣ်ဖီ ခံပီၢ်, ပူလူမိၢ် တပီၢ်, ထူကဘျၣ်မိၢ် 50, နီၢ်ဆူမိၢ် တပီၢ် 60, ဖိထူ တပီၢ်, အိၣ်မူ တပီၢ်, သရၣ်စိဒါမါ တပီၢ်, နီၢ်ဝါ 20, နီၢ်စ့ယိၤ 50, ပဟံၣ်ဖီမိၢ် 50, ကီၤလၤဝါ 60, ဖီန့ၢ်ဘျုးဖံ 50, ဘၣ်ဆိၣ်ဂ့ၤမိၢ် 10, အဲၣ်ဆူလၤ 30, နီၢ်ဝါမိၢ် 50, အဂ့ၤဘံၣ်ဆၢမိၢ် 20, ဝံၤဘျီန့ၣ် အကတၢၢ်တဂၤန့ၣ် ထူကမူၣ်ဖီ 10, ဆှၢဃီၤဝဲဒၣ်စ့သ့ၣ်တဖၣ်အံၤန့ၣ်ဒီး န့ၢ်ဝဲဒၣ်လၢ စ့ယိၤန့ၣ် 386626 ဘးဒီး 12 စတၢၣ်, 12 စတၢၣ်ခါဒီး လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 386626 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်ဒ်သိးဒီးယတဲမုၢ်ကီၢ်န့ၣ်လီၤ. ပှၤတီခိၣ်ရိၣ်မဲ ပကိးဝဲဒၣ်လၢအဲၣ်ခုၣ်ဖီန့ၣ် အဝဲကဲပှၤလၢအဆဲးကျိးလိာ်သးဒီးယၤ, တဲဝဲဒၣ်လၢစ့သ့ၣ်တဖၣ်အံၤန့ၣ် တိခိၣ်တခါန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးသ့ၣ်တဖၣ် တၢ်ကူတၢ်ကၤတၢ်အီၣ်တၢ်အီအပူၤန့ၣ် ခဲလၢာ်န့ၣ် 2000, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ်သိၣ်ဒူ လၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်တၢ်အီပှ့ၤန့ၣ် 105,000, ဝံၤဘျီန့ၣ် အဝဲ အစ့အိၣ်တ့ၢ်က့ၤဝဲဒၣ် 30626 ဘးန့ၣ် အဝဲဟ့ၣ်လီၤယၤလၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီပှၤမၤသကိးတၢ်ဖိ အိၣ်ဝဲဒၣ်လၢ Boise, Idaho ကီၢ်အမဲရကၤ တီခိၣ်ရိၣ်မဲ အဲၣ်ခုၣ်ဖီ အတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤ 105,355 ဘးဒီး 22 စတၢၣ်, 22 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 105,355 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမူခိၣ်ဖီတဂၤ, ဝါဖီတဂၤ, ခံဂၤန့ၣ် အိၣ်ဝဲဒၣ်လၢဝ့ၢ် Saskatoon လၢကီၢ် Canada န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, တဲဝဲမၢလၢဟ့ၣ်လီၤဝဲဒၣ် သုးခိၣ်နၢၤဒါအတၢ်ချံတၢ်သၣ်ပှ့ၤန့ၣ် 145,000 ပီၢ်, 145,000 ပီၢ်, ဝံၤဘျီန့ၣ်ဒီး အဝဲပာ်တ့ၢ်န့ၢ်က့ၤယၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ် ဃိးပီၢ် 35 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် မူခိၣ်ဖီ ဒီးဝါဖီ အိၣ်ဝဲဒၣ်လၢ Saskatoon ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤဖီမုၣ်ဒီးအတံၤသကိးသ့ၣ်တဖၣ် အိၣ်ဝဲဒၣ်လၢ Chapel Hill လၢ North Carolina ကီၢ်အမဲရကၤန့ၣ်လီၤ. ဆှၢဃီၤဝဲဒၣ်စ့လၢယစုပူၤ 105,858 ဘးဒီး 45 စတၢၣ်, 45 စတၢၣ်ခါန့ၣ် ထုးထီၣ်တန့ၢ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 105,858 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် ပှၤစ့ကစၢ်မၢလီၤဃာ်ယၤဒ်အံၤ, တဲဝဲဒၣ်လၢတိခိၣ်တခါမၢမၤစၢၤဝဲဒၣ် ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးသ့ၣ်တဖၣ်န့ၣ် 15,000 ပီၢ်, ဝံၤဘျီန့ၣ် ဆူမဲာ်ညါတခါန့ၣ် ဟ့ၣ်လီၤဝဲဒၣ်ကၠီဒိၣ်လၢဘၣ်ဒိတဂၤန့ၣ် 30,000, ဝံၤဘျီန့ၣ် ဆူမဲာ်ညါတခါန့ၣ် မၢမၤစၢၤဝဲဒၣ် တၢ်ချံတၢ်သၣ်အပှ့ၤ လၢသုးက့ဃုတကပၤ ဖဲတၢ်ကဲထီၣ်သးအဆၢကတီၢ်ခဲခါအံၤအလီၢ်န့ၣ် 100,000, ဝံၤဘျီန့ၣ် အဝဲဒၣ် ဟ့ၣ်လီၤယၤတၢ်စံၣ်ထီၣ်စံၣ်လီၤအဂီၢ်န့ၣ် 10,000, ဝံၤဘျီစ့အိၣ်တ့ၢ်က့ၤ 358 ဘးန့ၣ် အဝဲဟ့ၣ်လီၤ ဒူဒူဆၢ ယဖိခွါ တဲဝဲဒၣ်ယဖိခွါအကိၣ်ပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤဖီမုၣ် ဒီးအတံၤသကိးသ့ၣ်တဖၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဒၣ် ဆူမဲာ်ညါတဂၤကဒီး ဆူမဲာ်ညါတဂၤကဒီးန့ၣ် အအံၤတဒူၣ်အံၤန့ၣ် အဝဲ ဆှၢဃီၤဝဲဒၣ်စ့လၢယ bank account ပူၤ ခဲလၢာ်န့ၣ် 223,348 ဘးဒီးအစတၢ် 60, ခီဖျိလၢသွီနုာ်ဝဲဒၣ်လၢ Bangkok ပူၤဒီး စ့ဟဲဝဲနုာ်ဝဲဒၣ်ခဲလၢာ်လီၤနီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဒံနါမူ ဒီးအဒီပုၢ်ဝဲၢ်သ့ၣ်တဖၣ် ပာ်ဖှိၣ်ထီၣ်အသး အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်နီၣ်ဝ့န့ၣ်လီၤ. ဒီးအဝဲဒၣ်စ့သ့ၣ်တဖၣ်အံၤန့ၣ် အမၢလီၤဃာ်ယၤဒ်အံၤ တဲဝဲဒၣ်လၢမၢဟ့ၣ်လီၤဝဲဒၣ် သုးခိၣ်ဘးဝါ အတၢ်ချံတၢ်သၣ်ပှဲၤန့ၣ် 2158 ဘး, 2158 ဘး, ဝံၤဘျီန့ၣ်ဒီး အတၢ်အိၣ်တ့ၢ်က့ၤဝဲဒၣ်ဃိးပီၢ်န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒံနါမူ ဒီးအဒီပုၢ်ဝဲၢ်သ့ၣ်တဖၣ်ပာ်ဖှိၣ်ထီၣ်သး အိၣ်ဝဲဒၣ်လၢကီၢ်နီၣ်ဝ့ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤမံၤပှၤသၣ်လၢအဆှၢဃီၤဝဲဒၣ်တၢ်မၤစၢၤလၢအအိၣ်လီၤတဲာ်သ့ၣ်တဖၣ်, ဒီးဖဲမဟါတဟါတနံၤ ဒီးလၢတလဲၤထုးထီၣ်ဘၣ်ဒံးဘၣ်န့ၣ် အိၣ်ဝဲဒၣ်ခံဂၤဒံးနီၤ, အိၣ်ဝဲဒၣ်ခံဂၤဒံး. အဃိသတးဒီး ကခိးကွၢ်တနံၤညါမ့ၢ်လဲၤထုးထီၣ်န့ၢ်အီၤကသ့ဧါသ့ၣ်ညါဘၣ်နီၤ, တၢ်ခံဂၤန့ၣ်ဒီးပှၤမံၤ တဖျၢၣ်ဖျၢၣ်တခါခါဒီးတဂၤဂၤလီၤ. အဃိသတးဒီးန့ၣ်ဒီး ကဂုာ်ကျဲးစၢးလၢအဂ့ၤကတၢၢ် မ့ၢ်ဝံၤဘျီန့ၣ်ဒီး ယကပာ်ဖျါဒုးသ့ၣ်ညါကဒါက့ၤ ပှၤကျိၣ်ပှၤစ့သ့ၣ်တဖၣ်အကစၢ်န့ၣ်လီၤ. တဂီၤညါအံၤဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.